မဆါအံၤလါမ့ၢ်ထီၣ် 4 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် သးနီၣ်ကံကီၢ်ဆၣ် အ့ဖြ့လါထီၣ် 24 သီအနံၤ စးထီၣ်တုၤလၢ အ့ဖြ့လါထီၣ် 27 သီအနံၤ သးနီၣ်ကံလ့သိးကီၢ်ဆၣ် အဒ့ဖးလီၢ်ကဝီၤကိးညါပူၤ ဘိတီၣ်အသဝီ ပဟၣ်အသဝီ သးစံၣ်အသဝီ သုးမီၤစိရိၤအကၠဲးဖဲးတၢ်သဲစိ ဟဲတ့ၢ်လီၤမ့ၣ်ပိၢ်တံာ်တာ်သဲသီအတီၢ်ပူၤအိၣ်န့ၣ်လီၤ. သုးမီၤစိရိၤပှၤသုးဖိဟဲတ့ၢ်လီၤမ့ၣ်ပိၢ်အဃိ ဘိတီၣ်အသဝီ ပဟၣ်အသဝီ သးစံၣ်အသဝီကိးညါပူၤ ဟံၣ်အဖျၢၣ် 74 အဖျၢၣ် ဘၣ်ဒိဟးဂီၤကွံာ်အိၣ်န့ၣ်လီၤ. သုးမီၤစိရိၤပှၤသုးဖိတ့ၢ်လီၤမ့ၣ်ပိၢ်အဃိ ဘိတီၣ်အသဝီ သးစံၣ်အသဝီ မဒၣ်တီၣ်အသဝီ သံအတီၣ်အသဝီ ကၠိကၠီအသဝီ မလီၣ်ဆီအသဝီ ပဟၣ်အသဝီ ဒူဖိသဝီဖိ 1700 လၢအဘျဲၣ် ဘၣ်ထီၣ်ထီၣ်ဃ့ၢ်မှံဟးဖျိးလၢပှၢ်သ့ၣ်တဖၣ်ကိးညါပူၤတုၤလၢ မဆါအံၤလါမ့ၢ်ထီၣ် 4 သီ အတီၢ်ပူၤအိၣ်အဃိ အဝဲသ့ၣ်လိၣ်ဘၣ်ဝဲအရ့ဒိၣ် တၢ်ခိၣ်ဒူကသံၣ်ကသီဒီးတၢ်အီၣ်တၢ်အီသ့ၣ်တဖၣ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ကချ့ၣ်ကီၢ်စဲၣ် ဖၣ်ကၣ်ကီၢ်ဆၣ် လၢမဆါအံၤလါမ့ၢ်ထီၣ် 4 သီ ဂီၤခီ 3 နၣ်ရံၣ် ဆၢကတီၢ် လီၢ်ခ့အသဝီအဖုကရၢအကိးညါပူၤ သုးမီၤစိရိၤပှၤသုးဖိ 100 လၢအဘျဲၣ်အသုးကျိၤဟဲထီၣ်ဒီး KIA တီခိၣ်ရိၣ်မဲ သုးပာ်ဖှိၣ်ပှၤသုးဖိသ့ၣ်တဖၣ်အတၢ်ဒုးအီၤအိၣ်န့ၣ်လီၤ. တၢ်ဒုးတီၢ်ပူၤ တၢ်ဒုးဆူၣ်အဆၢကတီၢ် ဂီၤခီ 8 နၣ်ရံၣ် မံးနံး 30 ဆၢကတီၢ်န့ၣ် ဖၣ်ကၣ်ဗျူဟာတၢ်လုၢ်ခိၣ်ဖီခိၣ် သုးမီၤစိရိၤပှၤသုးဖိခးလီၤစဲၤလီၤတၢ်လၢကျိဖးဒိၣ်အိၣ်န့ၣ်လီၤ. သုးမီၤစိရိၤပှၤသုးဖိခးလီၤတၢ်လၢကျိဖးဒိၣ်လီၤတဲာ်လၢကဒ့ၣ်အသဝီ ကျဲစိာ်တၢ်လီၢ်ကဝီၤပိၢ်ဖးထၢၣ်အဃိ လီၢ်ကဝီၤဖိပိာ်ခွါတဂၤဘၣ်ဒိဘၣ်ထံးအိၣ်န့ၣ်လီၤ. လဲၤဘျ့အသဝီကိးညါပူၤသနာ်က့ လီၤတဲာ်လၢဟံၣ်တဖျၢၣ်အဖီခိၣ်အဃိ ဖိသၣ်တဂၤဘၣ်ဒိဘၣ်ထံးအိၣ်န့ၣ်လီၤ. လီၢ်ခ့ ဖၣ်ကၣ်သိလ့ၣ်ကျဲမုၢ်ခိၣ်န့ၣ် အရ့ဒိၣ်သိလ့ၣ်ကျဲမုၢ်ဖးဒိၣ်တဘိ ဒီးမီၤဆံးစၢ်အသဝီ Sky Hotel အမဲာ်ညါ သုးမီၤစိရိၤပှၤသုးဖိခးလီၤတၢ်လၢကျိဖးဒိၣ်တဖျၢၣ်ဒီး အသးယၤအသဝီထးခီ ကျဲတၢ်လီၢ်ကဝီၤခးလီၤတၢ်လၢကျိဖးဒိၣ်တဖျၢၣ်, ကျိဖးဒိၣ်ခံဖျၢၣ်လီၤတဲာ်သနာ်က့ ပိၢ်ဖးထၢၣ်တအိၣ်ဘၣ်န့ၣ်လီၤ. လီၢ်ခ့အသဝီဖိဒူဖိသဝီဖိသ့ၣ်တဖၣ် ဘၣ်ထီၣ်ထီၣ်ဃ့ၢ်မှံအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ယိၤကီၢ်စဲၣ်ဒီးကချ့ၣ်ကီၢ်စဲၣ်အဆၢ KIA ဒုးဝဲမၤန့ၢ်ဝဲတၢ်လီၢ်ကဝီၤလၢ မဘ့ကီၢ်ဆၣ်လီၢ်ကဝီၤကိးညါပူၤ တၢ်ဒုးကကဲ ကက့ၤကဲထီၣ်အိၣ်အဃိ တတနွံအတီၢ်ပူၤန့ၣ် လီၢ်ကဝီၤဖိသ့ၣ်တဖၣ် ဘၣ်ထီၣ်ထီၣ်ဃ့ၢ်မှံဟးဖျိးတဃာ်န့ၣ် ကချ့ၣ်တၢ်ပူၤဖျဲးအသုးမုၢ် KIA အပှၤသုးဖိတခီပၤဟ့ၣ်ဝဲတၢ်ပလီၢ်အိၣ်န့ၣ်လီၤ. မိၢ်မ့ၢ်အဝ့ၢ် သုးမီၤစိရိၤပှၤသုးဖိ တြံကၣ် လီၢ်ခၢၣ်သး အခိၣ်ဂီၤပၤအပှၤသုးဖိသ့ၣ်တဖၣ် ဘၣ်တၢ်တီၣ်လၢသိလ့ၣ် 23 စိပှၤသုးဖိ ဘၣ်တၢ်ဆှၢထီၣ်ဝံၤအလီၢ်ခံ KIA ပာ်ဖှိၣ်ပှၤသုးဖိသ့ၣ်တဖၣ် ဒုးမၤန့ၢ်တၢ်လီၢ်ကဝီၤလၢမဘ့ကီၢ်ဆၣ်လီၢ်ကဝီၤကိးညါပူၤ တၢ်ဒုးကက့ၤကဲထီၣ်န့ၣ် တၢ်ကစီၣ်ထီၣ်ထီၣ်အိၣ်န့ၣ်လီၤ. ကချ့ၣ်တၢ်ပူၤဖျဲးအသုးမုၢ် KIA ပၢတၢ်လီၢ်ကဝီၤလၢ တၢ်လီၢ်ကဝီၤသ့ၣ်တဖၣ်န့ၣ် သုးမီၤစိရိၤပှၤသုးဖိသ့ၣ်တဖၣ် ကဟဲထီၣ်ဂဲၤကျဲၤဝဲဒီး မဘ့ကီၢ်ဆၣ်တကးဒံးဘၣ် ဗန်းမော်ကီၢ်ဆၣ် ရွှေကူကီၢ်ဆၣ်လီၢ်ကဝီၤကိးညါပူၤသနာ်က့ သုးမီၤစိရိၤပှၤသုးဖိအသုးကျိၤသ့ၣ်တဖၣ်ဟဲထီၣ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢပကိကီၢ်ဒိၣ် လါမ့ၤထီၣ် 3 သီ မုၢ်နၤခီ 9 နၣ်ရံၣ်အဆၢကတီၢ် အူတ့ကီၢ်ဆၣ် လ့ၣ်ဆွဲမြောင်းအသဝီ, ချောင်းကျိုအသဝီ, ထန်းတပင်ကီၢ်ဆၣ် ငါးစံလောင်အသဝီ, ဇလုတ်ကြီးအသဝီ, ဖြူကီၢ်ဆၣ် သောင်းဘူးချောင်းအသဝီကိးညါပူၤ သုးမီၤစိရိၤအဝဲထၢကဘီယူၤသဲစိ ဟဲတ့ၢ်လီၤမ့ၣ်ပိၢ်အဝီ 30 လၢအဘျဲၣ်အိၣ်န့ၣ်လီၤ. လၢမဆါလါမ့ၤထီၣ် 4 သီ ဂီၤခီ 11 နၣ်ရံၣ်ဘျဲၣ်အဆၢကတီၢ် သုးမီၤစိရိၤပှၤသုးဖိ အသုးကဘီယူၤန့ၣ် ဃိၣ်လိာ်ကျိအကပိာ်ကပၤသဝီသ့ၣ်တဖၣ်ကိးညါပူၤ ဟဲတ့ၢ်လီၤမ့ၣ်ပိၢ်လၢအသီတဝီအိၣ်အဃိ ဒူဖိသဝီဖိသ့ၣ်တဖၣ်ဘၣ်ထီၣ်ထီၣ်ဃ့ၢ်မှံဟးဖျိးအိၣ်န့ၣ်လီၤ. တၢ်ဒုးအတီၢ်ပူၤ ဟံၣ်သ့ၣ်တဖၣ်ဘၣ်ဒိဟးဂီၤကွံာ်ဒီး သဝီဖိသ့ၣ်တဖၣ်ဘၣ်ဒိဘၣ်ထံးအသံအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢမကွ့ကီၢ်ဒိၣ် စ့ပၠူၣ်ကီၢ်ဆၣ် ကပစ 22 တခီပၤ ထီၣ်ဒီးသုးမီၤစိရိၤပှၤသုးဖိအသုးကျိၤန့ၣ် လါမ့ၤထီၣ် 3 သီအနံၤ ဖံးဒဲးပာ်ဖှိၣ်ပှၤသုးဖိသ့ၣ်တဖၣ် အတၢ်ယူၤအီၤလၢမ့ၣ်ပိၢ်တၢ်ဒုးအီၤအဃိ သုးမီၤစိရိၤပှၤသုးဖိသံကွံာ် ယဲၢ်ဂၤဒီးဘၣ်ဒိဘၣ်ထံးသ့ၣ်တဖၣ်အိၣ်အါမးန့ၣ်လီၤ. တၢ်ဒုးတဘျီအံၤ ပာ်စၢ်ကစီၣ် ဘိၣ်နဘၣ်အပှၤသုးဖိ, ကီၢ်ဆၣ်ဘကဖအပှၤသုးဖိ, စ့ပၠူၣ်ကီၢ်ဆၣ်တကိးဒီးကၠါစိအပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒုးဝဲအိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.